ကဲ အိၣ်ဆူၣ်အိၣ်ချ့ကိးဂၤဒဲး ထံၣ်လိာ်သးအသီတဘျီဒီးယၤလၢ Karen Knowledge Talk Channel တနံၤညါအံၤ လါမၤရှး 3 သီ 2026 ဟါလီၤခီန့ၣ်လီၤ. အဝဲ ယတဟဲကၠီၤတၢ်ဂီၤမူဘၣ်နီၤ ယကတဲတၢ်ဂ့ၢ်ခိၣ်တီတခါတခါဒီး ပကတဲဘၣ်န့ၣ်လိာ်သး ဒ်သိးလၢပမၤန့ၢ်ဝဲဒၣ်တၢ်ဂ့ၢ်အသိး ဘၣ်မနုၤဃိလၢအိၣ်လၢတၢ်ဒုးတၢ်ယၤအဂီၤသ့ၣ်တဖၣ်န့ၣ် ခးလိာ်သး ဘိလိာ်သး မ့ၣ်အူကဲၤထီၣ် ဖးဆါကဲၤထီၣ် ယဟဲပာ်လီၤတန့ၢ်ဘၣ်အဃိန့ၣ် ယတပာ်လၢၤဘၣ်မ့ၢ်နီၤ ယကတဲန့ၢ်သုလၢတၢ်ဂ့ၢ်တၢ်ကျိၤကဲန့ၣ်လီၤ. ဒီးဖဲအံၤန့ၣ် ကထံၣ်ဝဲဒၣ်တၢ်ဂီၤတဘ့ၣ်အံၤန့ၣ် တနံၤညါအံၤနီၤ အဝဲဒၣ် အဝဲ ကီၢ်ခိၣ် Donald Trump ကီၢ်ခိၣ်တၢ ကီၢ်ခိၣ်ခံ ဒီးအမါအမၢမ့ၢ်နီၤ သ့ၣ်တဖၣ်န့ၣ် အဝဲသ့ၣ်ဒီးခိၣ်နၢ်ရၢန့ၣ် လဲၤဝဲဒၣ်လၢတၢ်ပာ်လီၤဝဲဒၣ် ပှၤသုးဖိလၢဟ့ၣ်လီၤကွံာ်အသးလၢ Iran တၢ်ဒုးတဘျီညါအံၤန့ၣ်လီၤ. ဒီးခီပညီပှၤ တၢ်ပာ်လီၤဒဲဟီၣ်ခိၣ်မ့ၢ်နီၤ ခီပညီန့ၣ် အဝဲဒၣ်ပှၤလဲၤခူၣ်လီၤလံကဲန့ၣ် ဒီးအဝဲသ့ၣ်လဲၤဒီးပာ်ဖျါထီၣ်ဝဲဒၣ်တၢ်ယူးယီၣ်တၢ်ပာ်ကဲလၢ hero မ့ၢ်နီၤ မၤထူရၤလၢဟ့ၣ်လီၤကွံာ်အသးလၢထံကီၢ်ပှၤကလုာ်အဂီၢ်သ့ၣ်တဖၣ်အံၤ ဒီးဖဲပဒုးန့ၢ်ဝဲဒၣ်တၢ်ဂီၤတဘ့ၣ်ဖိနီၤ ဒီးကါတခိၣ်န့ၣ် ပှၤတီပသံအီၤသၢဂၤညါနီၤ နကွၢ်ခီသၢဖျၢၣ် အဝဲပူထီၣ်သးလၢဖီခိၣ်န့ၣ်ခံဖျၢၣ် ဖီလာ်တဖျၢၣ် တၢ်သံဃုဂၤမ့ၢ်နီၤ အဝဲအံၤခါ ဒီးကလဲၤဝဲဒၣ်လၢ တၢ်ဂ့ၢ် အဝဲအံၤလၢတၢ်ကစီၣ်ပှဲၤဟဲလီၤဝဲဒၣ်ဒီဒူၣ်ညါနီၤ သုကထံၣ်ဝဲဒၣ်လီၤ လၢတၢ်ကစီၣ် channel မ့ၢ်ဂ့ၤ နမ့ၢ်လဲၤကွၢ်အဝဲဒၣ်ကီၢ်ခိၣ် Donald Trump post လီၤဝဲဒၣ်လၢအ Truth Social မ့ၢ်ဂ့ၤန့ၣ်နီၤ အဝဲအံၤလၢတၢ်ဟ့ၣ်ပလီၢ်နီၤ ခီပညီ warning နီၤ တၢ်ဟ့ၣ်ပလီၢ်အသီတဘျီကဒီးလၢ Iran လၢကဘၣ် surrender နီၤ ကဘၣ်လဲၤမၠးဝဲဒၣ်န့ၣ်လီၤ. မ့ၢ်တလဲၤမၠးဘၣ်န့ၣ် အဝဲခီပညီခဲခဲအံၤန့ၣ် Iran န့ၣ်မ့ၢ်နီၤ တၢ်ဘၣ်ခးအီၤလၢအမဲရကၤဒီးတၢ်ဘၣ်ခးလၢအံၣ်စရ့လးနၤမး ဒ်သိးလၢပသ့ၣ်ညါအသိး ဒီးအလီၤဂာ်ဒ်သိးလၢ be bid to hell မ့ၢ် ဒ်သိးလၢ Iran န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်လၢရၤအသိးန့ၣ်လီၤ. ဒီးတနံၤညါအံၤတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ အဝဲယကဒုးနဲၣ်သုနီၤ အဝဲအံၤလၢ Iran အ president နီၤ အဝဲဒၣ် Masoud Pezeshkian နီၤ Masoud Pezeshkian န့ၣ် ခဲခဲအံၤဒုး ပမ့ၢ်ဘၣ်တဲအီၤဒုးလၢကီၢ် Iran အီၤဒုး အဝဲကဲဝဲဒၣ်ပှၤအဒိၣ်ကတၢၢ်လီၤ. ဘၣ်မနုၤဃိလဲၣ် တၢ်အဝဲ supreme leader သံလံဘျီဒုဒီး အအိၣ်က့ၤဝဲခံဂၤတဂၤနီၤ မ့ၢ်ဝဲဒၣ်လၢကီၢ်ခိၣ်တၢ်တဂၤအံၤမ့ၢ်နီၤ အဝဲဒုးတသံဒံးဘၣ်နီၤ အဝဲတသံဒံးဘၣ်အဃိသတး အိၣ်ဒံးအဃိဒီး အဝဲခဲမၤသးလၢအအိၣ်ဒီးအစိအကမီၤ အအိၣ်ဒီးအလီၢ်အလၤဖဲမုၢ်ဒီးအဝဲ order လီၤတၢ်သ့ဒီး ဘၣ်ဟံးထီၣ်ဖီၣ်ထီၣ်မူဒါမ့ၢ်နီၤ. သနာ်က့န့ၣ် မ့မ့ၢ်ကွၢ်လၢတၢ်ဒုးန့ၣ် ပှၤမၤတၢ်ဒုးန့ၣ် မူဒါဘၣ်ဃးဝဲဒၣ်လၢ IRGC သုးခိၣ်သ့ၣ်တဖၣ်န့ၣ်လီၤ. အဝဲကဲကီၢ်ခိၣ်နာ်က့န့ၣ် အမၤတၢ်သ့နီတမံၤဘၣ်နီၤ. သနာ်က့ဒီးအိၣ်ဒၣ်လၢ ကဘၣ်ပာ်ဖျါထီၣ်ဝဲ ကဘၣ်ကတိၤလီၤတၢ် ဘၣ်ဒုးသ့ၣ်ညါတၢ်ဒုး ဒီးဆၢထၢၣ် ခီပညီခဲကဲ Iran န့ၣ် ဘၣ်ဆၢထၢၣ်ဝဲဒၣ်အပိၢ်စၢ်ကလဲၣ်န့ၣ် ကီၢ်ခိၣ်ကဘၣ်ဟံးထီၣ်ဖီၣ်ထီၣ်မူဒါန့ၣ်လီၤ. ဒီးဖဲဖဲအံၤန့ၣ် Masoud Pezeshkian န့ၣ် အဝဲတဲဝဲဒၣ်လၢ တၢ်ကစီၣ်ပာ်ဖျါဒၣ် apology မ့ၢ် စံးဒၣ်န့ၣ် အဝဲဃ့ဝံသးစူၤဒီးဃ့ကညးဝဲဒၣ် neighbor ထံကီၢ်လၢအအိၣ်ဝးတရံးအီၤလၢအခးဘၣ်ဝဲဒ်သိးလၢ Bahrain ဒ်သိးလၢ Kuwait အမ့ၢ် Qatar Saudi UAE တၢ်ကွၢ်လၢထံကီၢ်လၢအဂုၤအဂၤလၢကပိာ်ပာ် လၢအခးဝဲပသံၣ်ဃီၤဝဲတၢ်အသီပှဲၤအံၤမ့ၢ်နီၤ ဒီးဃ့ apology ဝဲဒၣ်ဒ်သိးလၢဃ့ဝံသးစူၤဝဲဒၣ်လၢ ခီပညီတမ့ၢ်လၢသးအဲၣ်ဒိး အိးထီၣ်တၢ်ဒုးနသုဘၣ် ဒီးတမ့ၢ်လၢသး ခီပညီအိၣ်ထီဒုၣ်ထီဒါလိာ်သးဒီးနသုတမ့ၢ်ဘၣ်. အနီၢ်ကီၢ်န့ၣ် ထံကီၢ်လၢ Arab အကပိာ်ပာ်န့ၣ် အတဘၣ်လိာ်သးဘၣ်ဒီး Iran ဘၣ်နီၤ ဒ်သိးလၢ Saudi သ့ၣ်တဘၣ်ဘၣ်နီၤ အန့ၣ်ဟီဒ်သိးပတဲန့ၣ် အကဲ Arab ထံကီၢ်ဒ်သိးသိးလီၤ. ဒီးအဝဲ ဃ့ဝံသးစူၤဝဲဒၣ်ဒ်အဖီခိၣ်ဒီးတဲဝဲဒၣ်လၢ ခီပညီစးထီၣ်မုၢ်တနံၤဆူမဲာ်ညါန့ၣ် ပတခးနသုလၢၤဘၣ် လၢအခးတ့ၢ်ဝဲ အခးတ့ၢ်ဝဲအသီပှဲၤအံၤ တဲဝဲဒၣ်လၢစးထီၣ်မုၢ်နံၤဆူမဲာ်ညါန့ၣ် ပတခးနသုလၢၤဘၣ် ဘၣ်ဆၣ်ဒီး ခီပညီ အဲၣ်ဒိးတဲဝဲဒၣ်လၢ အဝဲသ့ၣ်နာ်က့န့ၣ် တခး Iran ဘၣ်. သနာ်က့န့ၣ် အဲၣ်ဒိးတဲဝဲဒၣ်လၢ ခီပညီ Iran ခီပညီ ပမ့ၢ်တၢ်မ့ၢ်ဘၣ်ခးဒံးပှၤလၢ ခီပညီအမဲရကၤမ့ၢ်ဂ့ၤ အံၣ်စရ့လးမ့ၢ်ဂ့ၤန့ၣ်ဒီး ခီပညီ မ့ၢ်ဘၣ်ဆဲးခးဝဲဒၣ်ကီၢ်လၢ neighbor သ့ၣ်တဖၣ်န့ၣ် ဆဲးခးဝဲဒၣ်သ့န့ၣ်လီၤ. ဒီးအၢၣ်လီၤဒုးအၢၣ်လီၤဝဲဒၣ်လၢတခးဝဲဒၣ်လၢၤဘၣ်. ဘၣ်ဆၣ်နာ်က့ တၢ်မ့ၢ်ဟဲခးဒံးအီၤဒုဒီး အဝဲနာ်က့ကဆဲးခးဝဲဒၣ်လီၤ. အပိၢ်စၢ်ယဲန့ၣ် အဲၣ်ဒိးတဲခီပညီကလဲၣ် နသုတယာ်ဘၣ်လီၤမ့ၢ်နီၤ. အဝဲတခါလၢခီပညီဖျါသးဒ်သိးလၢ အ regret ဝဲဒၣ် ခီပညီအတူၢ်ဘၣ်ဝဲဒၣ်လၢအခးဘၣ်ဝဲဒၣ် neighbor ထံကီၢ်သ့ၣ်တဖၣ်န့ၣ် အကဲဝဲဒၣ်တၢ်လၢအမၤစှၤလီၤဝဲဒၣ်အမူတကိးက့နီၤ. လၢနဂီၢ်ဒီးနမူတကိးတအိၣ်ဘၣ်လၢ Iran န့ၣ် ဘၣ်တၢ် ban အီၤ ဘၣ်တၢ် sanction အီၤနီၤ အဝဲ စံးတပ့ၤဘၣ်. သနာ်က့ဒီးလၢအဝဲလဲၤခးလီၤခးလီၤပသံ neighbor ကဲလၢ အ ego ဖီခိၣ်မ့ၢ်နီၤ လၢတၢ်ကဲထီၣ်သးစ့ဖီခိၣ်ဒီးဃ့ကညးက့ၤဝဲဒၣ်န့ၣ်လီၤ. ဒီးဖဲဖဲအံၤန့ၣ် ခီပညီ ပကတဲလဲၣ် လၢ Pezeshkian န့ၣ် အဝဲဟံးထီၣ်မီထီၣ်မူဒါ ဒီးတဲလၢတခးလၢၤဘၣ်. ဘၣ်ဆၣ်သနာ်က့န့ၣ် ပှၤလၢအခးတၢ်ခဲခဲန့ၣ် ပကတဲလၢခဲခဲန့ၣ် အဝဲသ့ၣ်အခိၣ်အနၢ်လီၤတံၢ်လီၤဆဲးတအိၣ်ဒံးဘၣ်နီၤ. အခိၣ်အနၢ်လီၤတံၢ်လီၤဆဲးတအိၣ်ဘၣ် ဒ်သိးလၢ supreme leader န့ၣ် ကပာ်ထီၣ်ဝဲဒီး တမ့ၢ်လၢအတၢ်လီၤတံၢ်ဒံးစ့ၢ်ကီးဘၣ်. အဃိဒီးအဝဲကဘၣ်ဟံးထီၣ်မူဒါလၢကဘၣ်ရဲၣ်ကျဲၤဝဲအဂ့ၤတၢၢ်. မ့ၢ်တမၤဝဲကဲအံၤဘၣ်န့ၣ် သမူသကိးသ့ၣ်ခဲခဲလၢတၢ်ပိာ်ထွဲထီၣ်အခံန့ၣ်နီၤ ဒ်သိးပတဲန့ၣ် energy ဒီး အဝဲ traveling နီၤ ဘၣ်ဃးလၢ energy ဒ်သိးလၢသိချါသ့ၣ် gas သ့ၣ်နၤန့ၣ် တၢ်ဂ့ၢ်ကီးန့ၣ်အိၣ်ထီၣ်လံ ဒီးဘၣ်ဃးလၢတၢ်လဲၤတၢ်က့ၤမူခိၣ်ကလံၤပှၤယူၤဝဲဝဲလၢကဘီယူၤသ့ၣ်တဖၣ်နာ်က့န့ၣ် တၢ်ကီတၢ်ခဲအိၣ်စ့ၢ်ကီးလၢ ဟီၣ်ကဝီၤဖဲန့ၣ် မ့ၢ်ဧါ အဃိန့ၣ် အကဘၣ်မၤဝဲဒၣ်မ့ၢ်နီၤ ဒီးလၢအဝဲတဲဖျါထီၣ်ဝဲဒၣ်ဒ်အံၤအဃိန့ၣ်ဒီး ကဲနီၤ ဖုထြၢၣ်တဲဝဲဒၣ်ကလဲၣ်နီၤ ဖုထြၢၣ်ဝဲဒၣ် ဘၣ်ဃးဒီး Iran တၢ်ဃ့ကညးက့ၤဝဲဒၣ် neighbor country သ့ၣ်တဖၣ်န့ၣ် ခီမ့ၢ်ဝဲဒၣ်တၢ်အရှုံးလီၤနီၤ လၢအဝဲသ့ၣ် ခီမ့ၢ်ဖုထြၢၣ်အီၤဒ်န့ၣ် တဲဝဲဒၣ်လၢ ဘၣ်တဲန့ၣ်အရှုံးလံနီၤ အဝဲန့ၣ်န့ၣ် အဂံၢ်တအိၣ်လၢၤဘၣ် ခီမ့ၢ်ဖျါသးလၢဂံၢ်စၢ်လီၤလံမ့ၢ်အဃိန့ၣ် စးထီၣ်ဟဲက့ၤဃ့ကညးတၢ်လံန့ၣ်လီၤ. ဒီးဖဲဖဲန့ၣ် အဝဲ Iran တခီပၤတဲဒီးအဝဲ အနီၢ်ကီၢ်န့ၣ် ကီၢ်ခိၣ်ဂၤန့ၣ် အတဲဒၣ်အကလုၢ်အိၣ်မ့ၢ်နီၤ တကဲအိၣ်လၢအကစၢ်ကျိာ်အဃိန့ၣ် ပတဒုးကနၣ်လိာ်သးဘၣ်. အတဲဝဲဒၣ်လၢ ခီပညီ ဃ့ကညးန့ၣ် မ့ၢ်ဒၣ်ထဲလၢ neighbor ထံကီၢ်လီၤ လၢအတဘၣ်ဝဲဒၣ်ဒီးအံၣ်စရ့လးဘၣ်. မ့မ့ၢ်လၢအံၣ်စရ့လးအီၤဒုး တၢ်ဒုးမ့ၢ်အီၤ အဝဲသ့ၣ်ကဆဲးခးလိာ်သးဒ်လီၤ. သနာ်က့လၢပှၤလၢတဘၣ်ဃးဝဲဒၣ် ပြဿနာ လိၤဘၣ်ဒ်သိးလၢ neighbor country သ့ၣ်တဖၣ် အဝဲတခးလၢၤဘၣ် အဲၣ်ဒိးတဲဝဲက့မ့ၢ်နီၤ တခးလၢၤဘၣ်. အဃိနီၤ ဖုထြၢၣ်တဲဝဲဒၣ်လၢ အဝဲအံၤဒုး မ့ၢ်ဝဲဒၣ်လၢ ခီပညီတၢ်ပာ်ဖျါထီၣ်ဝဲဒၣ်ခိၣ်နၢ်တဂၤမ့ၢ်ဟဲဃ့ကညးတၢ်လံ မ့ၢ်ဟဲ apologize လံန့ၣ် အကဲဝဲသးလၢအရှုံးလံမ့ၢ်နီၤ တမ့ၢ်လၢ အဂ့ၢ်အိၣ်လၢၤဘၣ် အတနၢၤတၢ်လၢၤဘၣ်. ဘၣ်ဆၣ်သနာ်က့ အဝဲဒၣ် Iran ဒုးတဲဝဲဒၣ်လၢ တမ့ၢ်လၢပဃ့ကညးဝဲဒၣ် အံၣ်စရ့လး ပဃ့ကညးဒၣ်အမဲရကၤဘၣ် ပဃ့ကညးဒၣ် neighbor ထံကီၢ်လၢတမ့ၢ်ဝဲဒၣ် ဒုၣ်ဒါသ့ၣ်တဖၣ်ဘၣ်န့ၣ်လီၤ တဲဝဲကန့ၣ်မ့ၢ်နီၤ. သနာ်က့န့ၣ် သမူသကိးသ့ၣ် Trump ဟီဒ်န့ၣ် တဲဝဲဒၣ်လၢခဲခဲန့ၣ် Iran န့ၣ် လီၤပှီၤလီၤဃီၤ ဟးဂီၤလၢာ်လံ ရှုံးလံ မ့ၢ်ဘၣ်တဲန့ၣ် ရှုံးလံနီၤ အိၣ်လၢအရှုံးလံ သနာ်က့အိၣ်ကဒါလၢကဘၣ်လဲၤမၠီလီၤ မ့ၢ်ဘၣ်တဲန့ၣ်မ့ၢ် အိၣ်ကဒါလၢအကဘၣ်လဲၤမၠီလီၤနီၤ. သနာ်က့န့ၣ် တလဲၤမၠီဝဲဒၣ်ဒံးဘၣ် ကဲတလဲၤမၠီဘၣ်ဆိနီၤ ယကဘိကဘိကဘိဝဲဒၣ်တုၤလၢ အလဲၤမၠီဝဲဒၣ်တကဲလၢၤဘၣ်န့ၣ်လီၤ. ဒီးမ့ၢ်ဖးဝဲဒၣ်ဖဲဖဲအံၤ တၢ်ဘၣ်မနုၤဃိလဲၣ် တဲဝဲဒၣ် Iran ဒီးပှၤအါဂၤသ့ၣ်ညါလီၤ လၢကဲဝဲဒၣ်ထံကီၢ်လၢလီၤဆီဒၣ် Middle East န့ၣ် မ့ၢ်ထံကီၢ်လၢအနးကတၢၢ်တဘ့ၣ်လီၤ. အ loose ကတၢၢ်လီၤ. ဒီးအဝဲန့ၣ် အလီၤပှီၤလီၤဃီၤဝဲဒၣ်လၢစံးဘှီယံၤန့ၣ် ဖးယံာ်လံ. ဒီးအဝဲအ behave တဂ့ၤဘၣ် စံးတၢ်န့ၣ် ကဲဝဲဒၣ်ထံကီၢ်တဘ့ၣ်လၢအအိၣ်ဒီး bad behave bully နီၤ bully ပှၤကညီဟး အဝဲဒၣ် behave လၢတဂ့ၤဘၣ်မ့ၢ်နီၤ လုၢ်လၢ်သကဲးပှၤလၢတဂ့ၤဘၣ်. အဃိသတးန့ၣ်ဒီး ဘျီအဝဲ promise ခီပညီ အဝဲကီၢ်ခိၣ် Donald Trump န့ၣ် တဲစ့ၢ်ကီးဝဲဒၣ်လၢ ကဲနီၤ Iran န့ၣ် မ့ၢ် surrender နီၤ ခီပညီမ့ၢ်ပာ်လီၤတၢ်စုတၢ်ဝဲၤလီၤ တဒုလၢၤဘၣ်တခးလၢၤဘၣ်န့ၣ် လဲၤမၠီလံန့ၣ် ဒီးခိၣ်နၢ်လၢကထီၣ်အသီတဂၤအ supreme leader န့ၣ် ကဘၣ်မ့ၢ်ဝဲဒၣ်လၢဘၣ်တၢ် pick အီၤ ဘၣ်တၢ်ဃုထၢထီၣ်န့ၢ်အီၤလၢ အဝဲဒၣ် အမဲရကၤကီၢ်ခိၣ် Donald Trump မးဒီး သ့စ့ၢ်ကီးန့ၣ်လီၤ. မ့မ့ၢ်ဘၣ်တဲန့ၣ် အကဲဝဲဒၣ် unconditional surrender နီၤ. တၢ်လၢ unconditional surrender န့ၣ် ဒ်သိးပတဲန့ၣ် ဘၣ်ဟ့ၣ်အရှုံးလၢတလိၣ်တဲအါတဲပီတၢ်နီတမံၤဘၣ်. မ့ၢ်ကဲန့ၣ် ယကပာ်လီၤစုကဝဲၤလီၤ. မ့ၢ်ကဲန့ၣ် ယလီၢ်ကီတၢ်ဝဲအံၤ နဲနဘၣ်မၤကဲ ယဲယဘၣ်မၤကဲ ဒ်သိးပှၤ negotiate န့ၣ် တန့ၢ်ဘၣ်မ့ၢ်နီၤ. ခဲကဲန့ၣ် တန့ၢ်ဘၣ်. Trump န့ၣ် န့ၢ်နီတမံၤလၢၤဘၣ်. အဃိဒီးအိၣ်ဒၣ်လၢ unconditional surrender န့ၣ် ကွၢ်လၢယတဲ ကွၢ်လၢယမၢ ယကပံထီၣ်မတၤလဲၣ် ယကပာ်လီၤမတၤန့ၣ် လီၤဂာ်က့ၤဒ်သိးလၢအဝဲ control န့ၣ် အိၣ်ဝဲဒၣ်လၢအမဲရကၤစုပူၤ ကွၢ်အဝဲဒၣ်အဒိအဘူးကတၢၢ်ဒ်သိးဝဲဒၣ်လၢ Venezuela န့ၣ်လီၤ. ဒီးဖဲဖဲအံၤန့ၣ် ပကတဲဝဲဒၣ်တစဲးဖိသမူသကိးသ့ၣ် လၢထံကီၢ်တဘ့ၣ်ဒီးတဘ့ၣ် အဝဲသ့ၣ်ဒုးတၢ်ယၤတၢ်ဒီး ထံဖိကီၢ်ဖိကမျၢၢ်အ spirit န့ၣ် နကထံၣ်ဘၣ်ဝဲဒၣ်လၢ အအိၣ်ဖျါထီၣ်ဝဲဒၣ်လီၤမ့ၢ်နီၤ. အဝဲ နမ့ၢ်ကွၢ်ခဲခဲန့ၣ် Iran န့ၣ် အဝဲအ spirit အိၣ်ဝဲဒၣ်တခါလၢ ခဲခဲအံၤန့ၣ် စးထီၣ်ဝဲဒၣ်လၢအကီၢ်ခိၣ်မ့ၢ်ဂ့ၤ လၢ IRGC အခိၣ်မ့ၢ်ဂ့ၤ အထံဖိကီၢ်ဖိကမျၢၢ်ဒီးအဖီၣ်တၢ်စုတၢ်ကဝဲၤလၢ အတမ့ၢ်ဖီၣ်တၢ်စုကဝဲၤ ခီပညီအထံဖိကီၢ်ဖိကမျၢၢ်လၢအအိၣ်ဝဲဒၣ်လၢ အအိၣ်ဘၣ်ဝဲဒၣ်လၢတၢ်ပၢလၢ Islamic Revolution 47 နံၣ်အံၤန့ၣ် အဝဲသ့ၣ်တဖၣ်န့ၣ်လၢ ခီပညီတၢ်47 နံၣ်အတီၢ်ပူၤလၢအအိၣ်ဖျဲၣ်လီၤဒီးဒိၣ်ထီၣ်မ့ၢ်ဂ့ၤ လၢအတတုၤပှၤထံပှၤကီၢ်ဒီးအတထံၣ်ဘၣ်တၢ်လၢတၢ်ချၢသ့ၣ်တဖၣ်ဒီး အဝဲသ့ၣ် ဘၣ်တၢ် brainwash အီၤ ဘၣ်တၢ်သွံဃာ်န့ၢ်အီၤသဘောတရားန့ၣ်လၢ အဝဲ ဒ်န့ၣ်လီၤမ့ၢ်နီၤ ဒ်သိးလၢ Islamic တၢ်ပၢတၢ်ပြးအသနူအသိးန့ၣ်အဃိန့ၣ်ဒီး အဝဲသ့ၣ်အတၢ်ထံၣ်န့ၣ် အအိၣ်ဝဲဒၣ်ဒ်သိးလၢအ supreme leader ပၢအသိးလီၤ. ဒီးမ့မ့ၢ်လၢပတဲဝဲဒၣ်လၢဟးအိၣ်လၢပှၤထံဂုၤကီၢ်ဂၤဒီး အိၣ်ဒံးဝဲဒၣ်တနီၤလၢအဝဲသ့ၣ်ညါဝဲလၢတၢ်ချၢတၢ်အိၣ်သးသ့ၣ်တဖၣ်ဂဲၤလိာ်ဝဲဒၣ်လၢ supreme leader တၢ်ပၢတၢ်ပြးန့ၣ် ဆူၣ်တလၢဃံၤတလၢလၢအဝဲသ့ၣ်အဂီၢ်န့ၣ် တူၢ်တပှဲၤ အအိၣ်တဖု အအိၣ်တဖုအဃိန့ၣ် ဒ်သိးပတဲန့ၣ် ခဲကဲန့ၣ် အအိၣ်ဝဲဒၣ်ခံဖု လၢအအဲၣ်ဝဲဒၣ်အ supreme leader တဖုန့ၣ် အအဲၣ်လီၤ အမျးကယၤအိၣ်ဒံးဒီဒူၣ်တလီၤ ဒီးအဝဲအ spirit ခဲခဲန့ၣ် အိၣ်ဒ်သိးလၢအဝဲသ့ၣ်န့ၣ် တမ့ၢ်လၢ ခီပညီအဝဲသ့ၣ် အတၢ်နာ်ဒီး အလုၢ်အလၢ်သ့ၣ်တဖၣ်န့ၣ် တမ့ၢ်လၢကဘၣ်ဟ့ၣ်တၢ်ဆူၣ်ဘၣ်. တဲဝဲဒၣ်လၢ အဝဲဒၣ်ဒုးတုၤသံ အဝဲဒၣ်မ့ၢ်ဘၣ်ဟ့ၣ်အဆူၣ်န့ၣ် ဒုးတုၤသံလီၤ. ကဒုးတုၤလၢအသံလီၤ. အဃိသတးန့ၣ်ဒီး တမ့ၢ်ဝဲဒၣ်လၢအဝဲသ့ၣ်အသနူန့ၣ်လၢကဘၣ်လဲၤမၠီ ကဘၣ်ဟ့ၣ်အရှုံးဘၣ်, ဒုးနုာ်နုာ်သ့ၣ်ညါကဒုးတုၤသံလီၤ ကန့ၣ်မျိုးန့ၣ်, ဒီးမ့ၢ်တဲလၢဒုးတုၤသံဒီး အိၣ်ဒၣ်လၢအမဲရကၤဒီးအံၣ်စရ့လးကဘၣ်ဆဲးဘိအဝဲသ့ၣ်လီၤမ့ၢ်နီၤ, တၢ်လၢန့ၣ်ဒိၣ်တ surrender, တ surrender ဘၣ်ဒီးကဆဲးဘိဆဲးဘိန့ၣ် သမူသကိးသ့ၣ်, အဝဲ ပကဒုးသ့ၣ်နီၣ်လိာ်သးတစဲးဖိလၢ ဟီၣ်ခိၣ်တၢ်ဒုးခံဘျီတဘျီလၢဖုခီၣ်န့ၣ်နီၤ, ဖုခီၣ်န့ၣ် အပိစၢ်လီၤဂာ်လီၤ, တမ့ၢ်လၢယတဲခဲလၢအလီၤဂာ်လိာ်သးတမ့ၢ်ဘၣ်, ပကကွၢ်ဝဲဒၣ်အ spirit ပတဲဝဲဒၣ်လၢအဝဲသ့ၣ်တၢ်ပာ်သးမ့ၢ် ခဲခဲ Iran တၢ်ပာ်သးန့ၣ် တဲဆၢဝဲဒၣ်လၢတဟ့ၣ်အရှုံးဘၣ်လီၤ. တၢ် conditional အိၣ်မးဒီး အဝဲသ့ၣ်တ surrender လၢအခီၣ်ထံးလံ, နမ့ၢ်လၢ unconditional ဘျီဒီး အဒ်တဟ့ၣ်အရှုံးဒီး ဒီးအဝဲကဒုးလီၤ, အမ့ၢ်ဒုးလီၤအိၣ်ဘၣ်ဆဲးဘိအခိၣ်လီၤ. ဒ်သိးန့ၣ် ပဘၣ်ဆဲးလဲၤတၢၤလီၤမ့ၣ်ပိၢ်ဒီး ဒ်သိးလၢညါဖုခီၣ်န့ၣ် ကဲန့ၣ်လီၤ. ဖုခီၣ်လၢညါန့ၣ်က့န့ၣ် အ spirit ကဲလီၤ, အဝဲ ဒုးတၢ်န့ၣ်န့ၣ်နီၤ အမဲရကၤတဲအီၤတဘျုးဘျီညါ, သနာ်က့န့ၣ် အဝဲသ့ၣ်န့ၣ်က့န့ၣ် spirit လၢ တဘၣ်ဟ့ၣ်ရှုံးဘၣ်, ဒုးလီၤ. ဒုးတုၤလၢသံလီၤနီၤ, ဒုးတုၤလၢသံန့ၣ် အမဲရကၤလဲၤဘိပသံအီၤ အဝ့ၢ်တဘျုးဖျၢၣ်ညါနီၤ, ဘိလီၤဘိလီၤပှၤသံတစှၤဘၣ်. သနာ်က့န့ၣ် ယဲၢ်လါတီၢ်ပူၤန့ၣ် ဒုးတုၤသံလီၤ, တဟ့ၣ်ရှုံးဒံးဘၣ်, တလီၤဆီလၢၤဘၣ်. အမဲရကၤမၤခုၣ်လီၤကဘၣ်လီၤနီၤလၢ nuclear မးဒီး အန့ၣ်ဘျီဒီးဒုးတုၤသံတကဲလဲၣ်, အန့ၣ်ဘျီဒီး အဝဲတမၤလၢဒုးတုၤသံလၢၤဘၣ်, အန့ၣ်ဘျီဒီး လဲၤမၠီမဆူဘၣ်န့ၣ် ဘျီဒီး ရှုံးမူဝဲတၢ်ဒုးန့ၣ် တၢ်ယဲၢ်လါတီၢ်ပူၤလၢအမဲရကၤဘိအီၤနီၤ, ဘိမးဘိ ဘိမးဘိန့ၣ် အဝဲ တဒုးတုၤသံလီၤ, တဟ့ၣ်ရှုံးဘၣ်, တလီၤဆီလၢၤဘၣ်. အမဲရကၤပျၢ်လီၤနီၤခုၣ်လီၤဘၣ်လီၤ, အဝဲန့ၣ်တဒုးတုၤသံလၢၤဘၣ်, အကတၢၢ်လီၤဒီးဘၣ်လဲၤမၠီဝဲဒၣ်န့ၣ်လီၤ. အဃိနီၤ လၢပကွၢ်ဝဲဒၣ်အ spirit လၢအလီၤဂာ်လိာ်သး လၢတၢ်ဒုးတုၤသံခါန့ၣ်မ့ၢ်နီၤ, အဝဲသ့ၣ်အသးပူၤန့ၣ်အိၣ်ကဲကဲန့ၣ်, အဃိသတးန့ၣ်ဒီး ပကကွၢ်စၢ်ကွၢ်လၢ Iran နာ်က့န့ၣ် မ့ၢ်အကမၤဝဲပှဲၤလါလဲၣ် အဒုးတုၤသံတခါန့ၣ်, ဒီးအမဲရကၤဒုးတုၤသံဖီဒီး အမဲရကၤကဘၣ်ဘိဒံး, ဒီးဒုးတုၤသံလဲၤလိၤဒီး ဘၣ်မနုၤဃိလဲၣ် နမ့ၢ်က့ၤကွၢ်တဖၣ်ဒီး အဝဲဖုထြၢးနာ်က့န့ၣ် ကမၤဝဲတၢ်လုၢ်လၢယဲၢ်လါညါန့ၣ် အစံးတပံၤဘၣ်, ဘၣ်မနုၤအလီၢ်ခံနာ်က့န့ၣ် အ credit ကဘၣ်ဒိက့ၤ, အဃိန့ၣ် မ့မ့ၢ်ဘၣ်ဖုးဖဲတလါမ့ၢ်ဂ့ၤ ခံလါမ့ၢ်ဂ့ၤန့ၣ် ပှၤကမျၢၢ်ဖိလၢအမဲရကၤနာ်က့ တၢ်နၢ်ပၢၢ်အီၤသ့ဒံး, တၢ်ဒုးတၢ်ယၤမ့ၢ်ယၤ မ့ၢ်မၤလၢအယံာ်ထီၣ်ယံာ်ထီၣ်ဘျီဒီး ဘၣ်သ့ၣ်လၢနာ်က့တၢ်လီၢ်ခံနာ်က့ ထံဖိကီၢ်ဖိနာ်က့န့ၣ် ကစးထီၣ် ဂဲၤလိာ်ဝဲဒၣ်ဒီးအဝဲနာ်က့ credit ဖိမတၤဖိ အတဂ့ၤဘၣ်ဖုးဘၣ်မ့ၢ်နီၤ. အဃိသတးန့ၣ်ဒီး အဝဲပကကွၢ်ဝဲဒၣ်တၢ်အိၣ်သးတခါအံၤလၢခဲက့ Iran နာ်က့န့ၣ် တဲဝဲဒၣ်ဒုးတုၤသံ, တမ့ၢ်ဝဲဒၣ်အမျိုးလၢကဘၣ်ပာ်လီၤစုကဝဲၤဘၣ်. အဃိသတးန့ၣ် ပအိၣ်ခိးကွၢ် ဒီးမ့ၢ်အပတီၢ်ညါလၢအမဲရကၤကဘိဒုတဘိယ့ၢ်ဘၣ်လဲၣ်, သ့ၣ်ညါယ့ၢ်ဘၣ်နီၤ, မ့ၢ်ယံာ်တလၢဒီး တဲတကဲလၢၤဘၣ် မ့ၢ်ဘၣ်ဘိဒီးဘိဒီး ပတသ့ၣ်ညါစ့ၢ်ကီးဘၣ်, ပဘၣ်အိၣ်ခိးကွၢ်နီၤ. ဒီးအဂၤတမံၤန့ၣ် တၢ်လၢအဝဲ Iran န့ၣ် တၢ်လၢ Iran န့ၣ် နမၤဝဲဒၣ် regime change န့ၣ် regime change တၢ်ထီတလဲန့ၢ်ဝဲဒၣ် အဝဲသ့ၣ်ပဒိၣ်ပှၢ်ခိၣ်နၢ်သ့ၣ်တဖၣ်န့ၣ် အတညီဝဲဒၣ်ဘၣ်န့ၣ် အတၢ်လီၤဆီအိၣ်ဖဲတခါနီၤ, ပကတဲဘၣ်နီၤသး အတၢ်လီၤဆီအိၣ်ဖဲတခါဒ်လဲၣ်န့ၣ် တၢ်လၢ Iran န့ၣ် ဘၣ်တၢ်ပၢအီၤလၢ Islamic Revolution, Islamic Republic ခဲအံၤန့ၣ် 47 နံၣ်န့ၣ် ထံကီၢ်န့ၣ်နီၤ သမူသကိးသ့ၣ် အဝဲ ပတဲဝဲဒၣ်လၢ ပှၤပၢတၢ်လၢ communist ပှၤပၢတၢ်လၢ dictator နီၤ, dictatorship န့ၣ် အအိၣ်ဝဲဒၣ်ဒီး ပကတဲလဲၣ် ပကတဲလၢပှၤကညီကျိာ်ကဲလဲၣ် အဝဲ ခီပညီ regular and irregular ပမ့ၢ်တဲလၢ ပၢလၢ dictatorship ယိယိလီၤန့ၣ်ဒီး ထံရူၢ်ကီၢ်သဲးမ့ၢ် ထံရူၢ်ကီၢ်သဲးလီၤ. အဝဲသ့ၣ်တတွံၢ်နုာ်ဝဲဘၣ်ဃူဘၣ်ဃးဝဲဒၣ်ဒီးတၢ်စူၢ်တၢ်နာ်တၢ်ဘူၣ်တၢ်ဘါဘၣ်မ့ၢ်နီၤ. အဝဲန့ၣ်န့ၣ် တၢ်တဒၢန့ၣ် နလဲၤဆီတလဲန့ၢ် regime ညီ အဒ်သိးအဝဲနကွၢ်အဘူးကတၢၢ်ဖဲမဟါကကဲထီၣ်သးအပူၤကွံာ် Venezuela န့ၣ်နီၤ. Venezuela န့ၣ်ဒီး အခိၣ်အနၢ်ပၢအီၤန့ၣ် ဘၣ်တၢ်ဆဲးအီၤ regime ဆဲးညီညီလီၤနီၤ. ဖီၣ်ထီၣ်အခိၣ်တဂၤန့ၣ်ဝံၤ အမဲရကၤပာ်လီၤလၢအသီတဖု အိၣ်တၢ်လီၢ်ခံဖီၣ်ပျံၤဒီးမၤဝဲခဲခဲအ့စ့လီၤ. ဘၣ်မနုၤလၢအဝဲသ့ၣ်န့ၣ်အီၤဒီး ထံရူၢ်ကီၢ်သဲးတၢ်ဟူးတၢ်ဂဲၤယိယိလီၤ. အတယီသးဒီးတတွံၢ်နုာ်သးဒီးတၢ်စူၢ်တၢ်နာ်တၢ်ဘူၣ်တၢ်ဘါဘၣ်. မ့ၢ်လၢ Iran န့ၣ် အတၢ်လဲၤပာ် number one န့ၣ် တၢ်ဘူၣ်တၢ်ဘါ, number one န့ၣ် တၢ်ဘူၣ်တၢ်ဘါလၢပတဲဝဲဒၣ်လၢ Islamic Muslim ယဲန့ၣ်မ့ၢ်နီၤ. အဃိသတးန့ၣ် အဝဲသ့ၣ်တဖၣ်န့ၣ် လၢအခိၣ်နူာ်ပူၤန့ၣ် တၢ်သွ့န့ၢ်ဃာ်န့ၣ် အဝဲသ့ၣ်အသံလံ. မ့မ့ၢ်ကဒီးထံရူၢ်ကီၢ်သဲး တၢ်ဟူးတၢ်ဂဲၤယိယိန့ၣ် နဒံးဘၣ်အီၤညီ ဒီးအဝဲမ့ၢ်ဘၣ်ဆီတလဲနာ်က့န့ၣ် သံတဂၤဝံၤ ဘၣ်မနုၤလဲၣ် တၢ်လီၢ်ခံန့ၣ် ကမျၢၢ်ဖိထံဖိကီၢ်ဖိလၢဂဲၤလိာ်ဝဲဒၣ်လၢအဲၣ်ဒိးတၢ်ဆီတလဲန့ၣ် အိၣ်ဒီဒူၣ်စ့ၢ်ကီးလီၤ. အဃိန့ၣ်ဒီး ကဲအခိၣ်တဂၤန့ၣ် မ့ၢ်သံဒီးထီၣ်လၢအသီဂၤညီလီၤ. အဝဲသ့ၣ်အီၤဒီးတမ့ၢ်ဘၣ် အပၢ်ဝံၤအဖိ အဖိဝံၤအလံၤန့ၣ် အတဖှဲးဃီလီၤ. ဒ်သိးပတဲခဲ Ayatollah သံန့ၣ် အိၣ်ဒီးအဖိမ့ၢ်ဧါ, အဖိတဂၤန့ၣ် နဆိကမိၣ်ဒီးအကမၤဝဲဒၣ်လီၤဆီန့ၢ်အပၢ်အတမၤဘၣ်, အကပိာ်အပၢ်ခံလီၤ. မ့ၢ်ဝဲလဲၣ် ဒ်သိးပတဲန့ၣ် အဝဲသ့ၣ်ဟီဒီး အဝဲတ့ထီၣ်ဝဲဒၣ် IRGC တဖုန့ၣ် IRGC သုးတဖုန့ၣ် လီၤဆီဆီဒၣ်လၢ royal to the အဝဲ ခီပညီကလဲၣ် ပာ်လုၢ်ပာ်ကဲ ပာ်လုၢ်ပာ်ပှ့ၤဝဲဒၣ်အ supreme leader ဒီးပာ်လုၢ်ပာ်ကဲဝဲဒၣ်အဝဲသ့ၣ်တၢ်စူၢ်တၢ်နာ်တၢ်ဘူၣ်တၢ်ဘါလၢ Islamic အတမ့ၢ်ထဲကဆီတလဲ ထံရူၢ်ကီၢ်သဲးယိယိတမ့ၢ်ဘၣ်, တၢ်ပၢတၢ်ပြးယိယိတမ့ၢ်ဘၣ်, ဒီးတၢ်လၢအဆီတလဲဝဲတသံဘၣ်တခါန့ၣ် အ Islamic ခါန့ၣ် အဝဲသ့ၣ်အတၢ်စူၢ်တၢ်နာ်တခါန့ၣ် အဃိန့ၣ် ကဟဲထီၣ်ဝဲဒၣ်လၢအသီဒီးကဘၣ်မ့ၢ်ဆီတလဲတၢ်ပၢတၢ်ပြးန့ၣ် ဒ်သိးယတဲန့ၣ် မ့မ့ၢ်ပဒိၣ်တၢ်ပၢတၢ်ပြးလၢထံရူၢ်ကီၢ်သဲးယိယိန့ၣ် အဝဲဆီတလဲဝဲညီခဲခဲန့ၣ် အဝဲသ့ၣ်န့ၣ် royal ဝဲဒၣ်ပာ်လုၢ်ပာ်ပှ့ၤဒီး အတ့ထီၣ်ဝဲဒၣ်ကီၢ် အတ့ထီၣ်ကီၢ်မ့ၢ် ခီပညီအဝဲ ပၢဝဲဒၣ်47နံၣ်လၢ Islamic တခါန့ၣ် မၤလီၤမၢ်ဝဲတသ့ဘၣ်. ဒီးပမ့ၢ်တဲလၢ အဝဲသ့ၣ်ထဲအခိၣ်အနၢ်န့ၣ် တအဲၣ်ဒိးဆီတလဲဘၣ်ဒီး အသုးဖိသံၣ်ဖိဒီးအကမျၢၢ်မ့ၢ်ဂဲၤဆၢထၢၣ် ဂဲၤလိာ်ဝဲပတဲလဲၤတမံၤန့ၣ် စးထီၣ်သးလၢအ supreme leader နီၤ, အဒ်သိးလၢပတဲလဲၣ် တၢ်ဘူၣ်တၢ်ဘါခိၣ်နၢ် ဒ်သိးလၢအကဲဒ်သိးလၢ တဲတဘၣ်အံၤလဲၣ်, ဟ့ၣ်တၢ်ဒိဒ်သိးလၢ မ့မ့ၢ်လၢသီခါဒီးကဲသီခါဖးဒိၣ်ဒ်န့ၣ် မ့မ့ၢ်လၢ မ့မ့ၢ်လၢပှၤခရံာ်ဖိဒ်သိးလၢမ့ၢ်သရၣ်ဒိၣ် အပတီၢ်ထီဒိၣ်မးနီၤ အဝဲသ့ၣ်န့ၣ်, အဃိန့ၣ်ဒီး မ့မ့ၢ် အဝဲသ့ၣ်တဖၣ်န့ၣ်ဒ်န့ၣ် အိၣ်ဝဲဒၣ်ဒီးအသုးလၢပကိးဝဲဒၣ် IRGC ခဲန့ၣ် ပမ့ၢ်တဲတမးန့ၣ်ဒီး အဝဲသ့ၣ်အီၤဒ်န့ၣ် အတၢ်ဆိကမိၣ်တခါဃီ အတၢ်တိာ် အတၢ်မုၢ်လၢ်အ statement အီၤတဘ့ၣ်ဃီအဃိသတးန့ၣ်ဒီး မ့ၢ်ဝဲဒၣ်တၢ်ကီတခါစ့ၢ်ကီးလၢတၢ်ကဆီတလဲဝဲဒၣ် အ regime န့ၣ်လီၤ. အဲၣ်ဒိးတဲဖျါဝဲဒၣ်ကဲန့ၣ်အဃိသတးန့ၣ်ဒီး ဘၣ်ဆၣ်သနာ်က့န့ၣ် Trump ဟီဒ်န့ၣ် တဲဝဲဒၣ်လၢ ကထီၣ်လၢအသီတဂၤန့ၣ် ကဘၣ်မ့ၢ်ဝဲဒၣ်တၢ်လၢသး acceptable ကဘၣ်မ့ၢ်ပှၤတဂၤလၢသးတူၢ်လိာ်အသ့လီၤ. ဒီးကဘၣ်မ့ၢ်ပှၤတဂၤလၢသးထၢထီၣ်လၢသးနီၢ်ကစၢ်လီၤ. အဃိန့ၣ် မ့မ့ၢ်လၢ Trump ထၢထီၣ်ဝဲန့ၣ် ကဘၣ်မ့ၢ်ဝဲဒၣ်ပှၤလၢ အတမ့ၢ်ဝဲဒၣ်ဒ်သိးလၢ Islamic အတၢ်ပၢတၢ်ပြးတဂၤန့ၣ်လၢၤဘၣ်. ဒီးအတဘၣ်မ့ၢ်စ့ၢ်ကီးဝဲဒၣ် Ayatollah အဖိခွါဘၣ်. ကဘၣ်မ့ၢ်ပှၤတဂၤလၢအကပၢဝဲဒၣ် Iran ဆူမဲာ်ညါလၢ ဒ်သိးပှၤထံကီၢ်ဂၤပၢတၢ်အသိးနီၤ တဘၣ်လဲၤယီသးဒီး အဝဲ အတၢ်ဘူၣ်တၢ်ဘါတခါန့ၣ် ပၢဒီး control ဝဲဒၣ်ထံကီၢ်တမ့ၢ်ဘၣ်မ့ၢ်နီၤ. လီၤကီဝဲဒၣ်ကဲန့ၣ် ပိၢ်စၢ်ဘျီ Trump တဲဝဲဒၣ်လၢအန့ၣ်န့ၣ် တဲဝဲဒၣ် သးမ့ၢ်ဃုထၢထီၣ်ဝဲဒၣ်ပှၤတဂၤဒီး ပှၤတဂၤန့ၣ် ခီပညီတဘၣ်မ့ၢ်ပှၤလၢအထီဒါဝဲဒၣ်အမဲရကၤဘၣ် ဒီးတဘၣ်မ့ၢ်ဒီးပှၤလၢအကဲဝဲဒၣ်အမဲရကၤဒုၣ်ဒါဘၣ်န့ၣ် ဒီးကအိးထီၣ်န့ၢ်က့ၤဝဲဒၣ်အစံးဘှါယ့ ကအိးထီၣ်န့ၢ်က့ၤဝဲဒၣ်စံးဘှါယ့ဒီးထံကီၢ်လၢကပိာ်ကပၤသ့ၣ်တဖၣ်န့ၣ် ဒီးကွၢ်ကွၢ်ဆူမဲာ်ညါန့ၣ် Iran န့ၣ် ကကဲဒိၣ်ကဲထီဒ်သိးလၢ ထံပှၤထံဂုၤကီၢ်ဂၤလၢအကပိာ်ကပၤသ့ၣ်တဖၣ်န့ၣ်လီၤ. ဒီးဘၣ်မနုၤဃိလဲၣ် ဖဲလၢ Trump pick ဝဲဒၣ်ပှၤအသီတဂၤ ပာ်ထီၣ်ဝဲဒၣ်ခိၣ်နၢ်မ့ၢ်န့ၢ်လံဘျီန့ၣ် တၢ်ဆီတလဲကအိၣ်ဝဲဒၣ် ဘၣ်လၢပှၤတဂၤန့ၣ် ကဘၣ်မ့ၢ်ဝဲဒၣ်ပှၤလၢအကနၣ်ဝဲဒၣ် တၢ်ကလုၢ်ဟဲဝဲဒၣ်ဆူအံၣ်စရ့လး ဟဲဒၣ်ဆူအမဲရကၤလီၤ. ဒီးအဝဲတၢ်တခါန့ၣ် ကဲထီၣ်သးတသ့သ့န့ၣ် ပဘၣ်အိၣ်ခိးကွၢ်န့ၣ်တထံၣ်ဒံးနီၤ အိၣ်ခိးကွၢ်တထံၣ်ဒံး အဃိဒီးတုၤလၢအမ့ၢ်ကဲထီၣ်သးက့န့ၣ် သပှၢ်ဒီး Iran န့ၣ် တၢ်အိၣ်မူန့ၣ် ကလီၤဂာ်ဒ်သိးအသမူသကိးလၢ neighbor country န့ၣ်လီၤ. ဘၣ်မနုၤလၢ Iran န့ၣ် အတၢ်နာ်န့ၢ်ဝဲဒၣ်လၢအတၢ်ပၢတၢ်ပြးတခါအံၤလီၤ. ပမ့ၢ်ကွၢ်န့ၣ် အဝဲကဲဝဲဒၣ်ထံကီၢ်လၢထုးထီၣ်သိသ့ၣ် မ့တမ့ၢ်လၢတၢ် sanction တၢ် ban ဘၣ်န့ၣ် ဒ်သိးလၢအကပိာ်ကပၤထံကီၢ်ကဲဒိၣ်အသိးန့ၣ် အဝဲကကဲဒိၣ်လီၤ. သနာ်က့ အတၢ်လဲၤ အတၢ်အီၤဒုး မၤသးလီၤဆီန့ၢ်ပှၤဂၤတကဲး အဃိန့ၣ် အဝဲခီဖျိသးလၢအ Islamic တခါန့ၣ် အသနူတခါန့ၣ်အဃိန့ၣ်ဒီး အဝဲန့ၣ်လီၤဆီဝဲဒၣ်အဃိန့ၣ်ဒီး ဘၣ်တၢ်စံၣ်ညီၣ်အီၤန့ၣ်လီၤ. ဒီးအအံၤတခါလၢပတဲဘၣ်လိာ်သးအဃိန့ၣ် regime change ခါန့ၣ် ပဘၣ်အိၣ်ခိးကွၢ်ဒံးမ့ၢ်နီၤ, ဒီးဒုးတုၤသံတခါနာ်က့န့ၣ် ပကအိၣ်ခိးကွၢ်ဒံး မ့ၢ်ကသးကဒုးတုၤသံဝဲဒၣ်လၢဆံးယံာ်လဲၣ်န့ၣ်လီၤ. အန့ၣ်တခါနီၤ, ဒီးယကလဲၤတဲဝဲဒၣ်လၢအံၤတခါနီၤ, ကဲတၢ်ဒုးဟီဒုးနုာ်လီၤဝဲဒၣ်လၢခံနွံလံနီၤ သမူသကိးသ့ၣ် ဖဲလၢအဝဲသ့ၣ်တဲဝဲဒၣ်လၢကပတုာ် bomb ဝဲဒၣ်ထံကီၢ်လၢ neighbor ဘၣ်ဆၣ်သနာ်က့န့ၣ် ကျိသီၣ် မျိာ်သီၣ် သီၣ်တသီၣ်ဃီလီၤ. ခးကၠိလီၤသးလၢကဘီတၢၢ်ကဘီယူၤနီၤ, Iran န့ၣ် ခးအံၣ်စရ့လး Tel Aviv ကဘီယူၤပျီနီၤ, international ကဘီယူၤပျီဒီး အံၣ်စရ့လးခးဝဲဒၣ် Iran Tehran နီၤ, နးနးခးခးယၤယၤခးဒီး ဒ်သိးပတဲန့ၣ် တၢ်ဘၢၣ်စၢၤအိၣ်သ့ၣ်တဖၣ်န့ၣ် ယံာ်ယံာ်န့ၣ် ခဲခဲန့ၣ် အ defend ဒီးဟးဂီၤက့ၤ, ဒ်သိးပတဲမ့ၢ် UAE, Saudi, Bahrain, Qatar တၢ်တရၢန့ၣ် လၢအမဲရကၤလဲၤဆီလီၤဃာ်န့ၣ် defend တရၢန့ၣ် ဟးဂီၤမ့ၢ်နီၤ, ဟးဂီၤဒီးအကျိ defend ချံန့ၣ်လီၤစှၤလံ. ဒီးခဲခဲန့ၣ် တဲဝဲဒၣ်လၢ အဝဲဒၣ် allies နီၤ, allies fear Iran war will leave them without US weapon they bought, they bought နီၤ, စံးတၢ်န့ၣ် Europe မ့ၢ်ဂ့ၤ Asia ထံကီၢ်လၢအကဲဝဲဒၣ်အမဲရကၤသိၣ်မှံၤ လၢခဲအံၤဘၣ်သဂၢၢ်ဝဲဒၣ်ဒီးဘၣ်ဂုာ်ကျဲးစၢးဒီသဒၢသးလဲၤလိာ်ဒီး Iran ခးဃီၤတၢ်အံၤန့ၣ် အတၢ်စုတၢ်ကဝဲၤလၢ အဝဲသ့ၣ် ပှ့ၤပာ်ဝဲသ့ၣ်တဖၣ်န့ၣ် ဘၣ်ယိၣ်ဝဲဒၣ်လၢခဲကနံၣ်န့ၣ် အမဲရကၤန့ၣ် ခီပညီတဟ့ၣ်အီၤလၢၤဘၣ်. ခီပညီန့ၣ် ခဲကနံၣ်န့ၣ် အမဲရကၤန့ၣ် တကနၣ်ဃုာ်အဝဲသ့ၣ်လၢၤဘၣ်ဒီး တပာ်တ့ၢ်နီၤတၢ်စုတၢ်ကဝဲၤလၢၤဘၣ်. နီၢ်ကီၢ်န့ၣ် ပမ့ၢ်ဘၣ်တဲရှဲရှဲန့ၣ် အဝဲသ့ၣ်တၢ်ဘၣ်ယိၣ်အိၣ်ဝဲဒၣ်လၢ အပှ့ၤပာ်ဝဲဒၣ်တၢ်စုတၢ်ကဝဲၤလၢအမဲရကၤအိၣ်န့ၣ် ဘၣ်ယိၣ်ဝဲဒၣ်လၢတန့ၢ်ဘၣ်ဝဲလၢၤဘၣ်. ဒီးမ့ၢ်န့ၢ်ဘၣ်ဖုးန့ၣ် ကန့ၢ်ဘၣ်ဖုးဝဲဒၣ်နီတနီၤဧါ. ဘၣ်ဒိမ့ၢ်ဘၣ်န့ၢ်ဘၣ်ဖုးအနံၣ် 10 တဘၣ်သ့ၣ်လၢအနံၣ် 20 မးကန့ၢ်ဘၣ်က့ၤဝဲဧါ. ဘၣ်မနုၤဃိလဲၣ်လၢတၢ်ဒုးတၢ်ယၤ tension က့ၤအဖီခိၣ်န့ၣ် Saudi န့ၣ် တမူကီးသ့ၣ် Saudi Arabia န့ၣ် ဖဲတနံၣ်အံၤတနံၣ်ညါဝဲလဲၣ် လၢမဟိလၢကီၢ်ခိၣ် Donald Trump ထီၣ်န့ၣ် အဝဲသ့ၣ်မၤဝဲဒၣ်တၢ်အၢၣ်လီၤန့ၣ် F-35 န့ၣ် အဘ့ၣ် 30 ဘျဲၣ်နီၤ, အန့ၣ် Saudi လီၤ. ဒီးဒ်သိးပတဲန့ၣ် အဝဲ F-35 အဘ့ၣ် 30 ဘျဲၣ်လၢ Saudi ဒီးတၢ်လၢဂုၤဂၤအိၣ်ဒီဒံးနီၤ defense သ့ၣ် မျိာ်သ့ၣ်လၢ ပှ့ၤဝဲဒၣ်အမဲရကၤတၢ်စုတၢ်ကဝဲၤန့ၣ်မ့ၢ်ဒီး အဝဲအံၤပတဲလၢအဒိလၢ Saudi တဘ့ၣ်န့ၣ်လီၤ. ဒ်သိးလၢအဂုၤအဂၤန့ၣ် အိၣ်ဒီဒူၣ်ဒံး လၢပှ့ၤပာ်ဝဲဒၣ်တဘျုးနံၣ်လံတန့ၢ်ဘၣ်န့ၣ်အိၣ်ဒံး ထံကီၢ်အိၣ်ဝဲဒၣ်တဘျုးဘ့ၣ်လၢအပှ့ၤပာ်ဃာ်ဝဲဒၣ်တၢ်စုတၢ်ကဝဲၤ လၢ Joe Biden ပၢတၢ်ကၠိန့ၣ် အတန့ၢ်ဘၣ်ဝဲဘၣ်န့ၣ်အိၣ်ဒံး. ဘၣ်မနုၤဃိလဲၣ် ဖဲလၢအံၣ်စရ့လးတၢ်ဒုးစးထီၣ်ဝဲဒၣ်ဒီး Hamas န့ၣ် ထံကီၢ်လၢအပှ့ၤပာ်ဃာ်ကဘီယူၤတရၢသ့ၣ်တဖၣ်န့ၣ် တန့ၢ်ဘၣ်ဝဲဘၣ်. ဒီးဖဲန့ၣ်လၢအံၣ်စရ့လးန့ၣ် လိၣ်ဘၣ်ဝဲဒၣ်လၢတၢ်ဒုးတၢ်ယၤ တၢ်ဒီသဒၢသးလီၤဆိန့ၣ် အဝဲပှၤလဲၤဆှၢလီၤဝဲဒၣ် ပှၤလဲၤဟ့ၣ်လီၤဆိလၢအံၣ်စရ့လးမ့ၢ်နီၤ. ဘၣ်မနုၤဃိလဲၣ် တၢ်နကပှ့ၤကဘီယူၤ နကပှ့ၤတၢ်စုတၢ်ဝဲၤလၢအဃၢန့ၣ် နဘၣ်အိၣ်ခိးက့မ့ၢ်နီၤ, တမ့ၢ်လၢနပှ့ၤက့ၤဟ့ၣ်လီၤက့က့ၤ ခဲမုၢ်ဆ့ၣ်ပှၤဟဲဆှၢနၤတမ့ၢ်ဘၣ်, ပှၤဟ့ၣ်အိၣ်ဝဲဒၣ်လၢ counter ဖီခိၣ် တနံၣ်န့ၣ် ပှၤကဆှၢအီၤနၤပှ့ၤဘ့ၣ်အနံၣ် 10 တီၢ်ပူၤ နကန့ၢ်ခဲလၢာ် ပိၢ်စၢ်က့န့ၣ် မ့ၢ်န့ၣ် အအံၤလၢတရၢန့ၣ် ထံကီၢ်အိၣ်ဒၣ်တဘျုးဘ့ၣ်လၢပှ့ၤပာ်ဃာ်လံ, ဘၣ်ဂၤန့ၣ် ဟဲတုၤတနီၤဘၣ်ဂၤဟဲတုၤဒံးဘၣ်, အဃိလဲၣ် အဝဲကဒံး ပတဲလဲၣ် အဝဲကမၤယံာ်ထီၣ်နီၢ်ထီၣ်ဝဲဒၣ် အမဲရကၤ stock သ့လၢအဝဲသ့ၣ်ပှ့ၤဃာ်တၢ်စုတၢ်ဝဲၤသ့ၣ်တဖၣ်န့ၣ် ဆၢကတီၢ်လၢကြၢးဒိးန့ၢ်ဘၣ်တန့ၢ်ဘၣ်လၢၤဘၣ်, ဒီးလၢတၢ်အိၣ်သးဟီဒီး အဝဲတဂၢၢ်တကျၢၤဘၣ်အဖီခိၣ်န့ၣ် အဝဲတဲဝဲဒၣ်လၢသိၣ်မှံၤသ့ၣ်တဖၣ်န့ၣ် စးထီၣ်တူၢ်ဘၣ်ဝဲဒၣ်လၢတၢ်ဘၣ်ယိၣ်အိၣ်ထီၣ်စ့ၢ်ကီးဝဲဒၣ်န့ၣ်လီၤ. အဃိန့ၣ်ဒီး အဝဲထံကီၢ်လၢ company လၢအတ့န့ၢ်ဝဲဒၣ်အမဲရကၤတၢ်စုတၢ်ဝဲၤသ့ၣ်တဖၣ်န့ၣ်ဟီဒုန့ၣ် ပတဲန့ၣ် Pentagon push အဝဲသ့ၣ်လၢကဘၣ်မၤချ့ထီၣ်ဝဲဒၣ်လွံၢ်စး, တဘျီခါမ့ၢ်တ့တစး, အဒိတဘျီခါနတ့ကဘီယူၤ တနံၣ်ကဲထီၣ်ပှဲၤဘ့ၣ်လဲၣ်ခဲခဲန့ၣ် နကဘၣ်တ့ချ့ထီၣ်ဝဲဒၣ်လွံၢ်စးန့ၣ်လီၤ. ဒ်န့ၣ်အသိးလီၤ လၢအဂုၤအဂၤစ့ၢ်ကီးမ့ၢ်နီၤ အန့ၣ်တခါ တၢ်ဘၣ်ယိၣ်အိၣ်စ့ၢ်ကီးဒီးပှၤခူပှၤကညီ ဒီးလၢမဟါကအုနီၤ အဝဲတၢ်ဂ့ၢ်ခိၣ်တီအသီတခါလၢမဟါကအုယတဲဝဲဒၣ် သုသ့ၣ်နီၣ်ထီၣ်ဒံးဧါနီၤ တၢ်ကစီၣ်ဟူဝဲဒၣ်ကယီကယီလၢ Russia န့ၣ် ကဟ့ၣ်လီၤဝဲဒၣ် intelligence ကနီၤခူသူၣ်န့ၢ်ဝဲဒၣ် Iran န့ၣ်လၢ တၢ်ကစီၣ်မ့ၢ်နီၤ လၢဒ်သိးလၢ Iran ကခးတၢ်အဂီၢ်န့ၣ်လီၤ. ဒီးတနံၤညါအံၤ ယကွၢ်ဝဲဒၣ်နီၤ ဖဲအံၤလါမၤရှး 7 သီ သုကထံၣ်ဝဲဒၣ်ဖဲန့ၣ် အဖျါဝဲဒၣ်လီၤနီၤ အဝဲအံၤလၢ US official confirm မ့ၢ်နီၤ အဝဲအံၤဘၣ်တၢ် confirm လီၤတံၢ်လီၤဆဲးလံ ဒီးတၢ်ကစီၣ်ဟူကယီကယီဟဲန့ၣ် သပှၢ်ကတၢၢ် ဘၣ်မနုၤဃိလဲၣ် ဘၣ်တၢ် confirm အီၤလၢ US official လီၤတံၢ်လီၤဆဲးလၢမ့ၢ် Russia န့ၣ် providing targeted intelligence to Iran in Middle East န့ၣ်လီၤ. မ့ၢ်သပှၢ်ကတၢၢ်လီၤ တဲဝဲဒၣ် ဒ်သိးလၢ Russia န့ၣ် တၢ်လီၢ်ခံန့ၣ် လဲၤခူသူၣ်လိာ်သးဒီး Iran န့ၣ်လၢ ကဟ့ၣ်လီၤဝဲဒၣ် intelligence ဒ်သိးလၢ Iran န့ၣ် ကခးဝဲဒၣ် အဒုၣ်အဒါ မ့ၢ်အံၣ်စရ့လး အမဲရကၤတခါခါမ့ၢ်နီၤ ဘၣ်ဝဲလၢမ့ၢ်သ့ၣ်ညါ target လံ အဝဲ target US ကဘီထံအိၣ်ဖဲန့ၣ် မနုၤမၤတၢ် မ့ၢ်န့ၢ်လီၤဒီး အဝဲသ့ၣ်တခါ မ့မ့ၢ် Iran ခးတယုၢ်ခါခါ လဲၤဖျိလၢပှၤထံပှၤကီၢ်လဲၤ ဘၣ်နၤစံၣ်နၤကိၤကတၢၢ်တၢၢ်လီၤ တဘၣ်ဟဲ apologize က့ၤမ့ၢ်နီၤ ဟဲ apologize က့ၤဝဲဒၣ်န့ၣ်လီၤ. ဒ်သိးပထံၣ်ဝဲဒၣ်အသိးန့ၣ် အအံၤတခါနီၤ ပှၤတဲန့ၣ်လီၤဒီး ပကကွၢ်ဒီး တၢ်ဒုးမ့ၢ်ဝံၤဆိတဂ့ၤ မ့ၢ်တဝံၤဆိဘၣ်ဒီး အဝဲ မ့ၢ်ကစးထီၣ်ကနၤလီၤဒုဒီး ပဘၣ်အိၣ်ခိးကွၢ်ထွဲဒီးအခံတထံၣ်ဒီးနီၤ ခါအံၤတဲဝံၤလံ ကဲ လၢအံၤတခါဒီး တဲဝဲဒၣ်လၢ ခဲခဲအံၤန့ၣ် တၢ်ကစီၣ်ပာ်ဖျါဝဲဒၣ်မၤရှး 7 သီနီၤ UK န့ၣ် confirm ဝဲဒၣ် US military now using British base စံးတၢ်န့ၣ် ဒ်သိးလၢပတဲမဟါကအုအသိးန့ၣ်နီၤ အဝဲ သိၣ်မှံၤသ့ၣ်တဖၣ်န့ၣ်န့ၣ် ကဒံဒံကဒါဒါနီၤ ဘၣ်ယိၣ်ဒီးလၢ Iran ကခးဒီးမျိာ်တုၤလၢအကီၢ်အဃိန့ၣ်ဒီး အဝဲ တအဲၣ်ဒိးတူၢ်နုာ်သးလၢတၢ်ဒုးတၢ်ယၤဘၣ် တလီၢ်ကီၢ်တၢ်ဒုးတၢ်ယၤဘၣ်အဃိနီၤ တဟ့ၣ်ဝဲဒၣ် အမဲရကၤတၢ်လီၢ်တၢ်ကျဲလၢ ကဘီယူၤယူၤထီၣ်ကၠီၣ်လီၤဘိမုၢ်ဘိသိးဘၣ်. ဒီးခဲခဲအံၤဒ်န့ၣ် တဲဝဲဒၣ် အဲကလံးနီၤ UK နီၤ အဝဲ United Kingdom န့ၣ် ဟ့ၣ်လီၤဝဲဒၣ်တၢ်ပျဲလံလၢအမဲရကၤန့ၣ် မ့ၢ်အဲၣ်ဒိးသူဝဲဒၣ်အ base န့ၣ် သူဝဲဒၣ်လံန့ၣ်လီၤ. ဒီးအဝဲအံၤကဲထီၣ်ဝဲဒၣ်လၢ Europe တခီပၤ ကဲထီၣ်ဝဲဒၣ်လၢအမဲရကၤသိၣ်မှံၤလၢ Europe တခီပၤန့ၣ် အဲကလံးမ့ၢ်ဝဲဒၣ်ကီၢ်ဆိကတၢၢ်တဘ့ၣ်လၢ စးထီၣ်ပျဲဝဲဒၣ်တၢ်ခွဲးတၢ်ယာ်လၢအမဲရကၤကသူဝဲဒၣ် အ base လၢခီပညီမၤတၢ်ဒုးဒီး Iran ခဲအံၤန့ၣ်လီၤ. န့ၣ်တခါ ကဲ ဖဲအံၤန့ၣ် ယကဒုးနဲၣ်ဝဲဒၣ်တၢ်ဂီၤတဘ့ၣ်နီၤ ယကမၤ ယက conclude နီၤ ယက conclude က့ၤဝဲဒၣ်တၢ်ဂ့ၢ်တခါအံၤတစဲးဖိလၢယတဲတခါအံၤ မၤဒိၣ်ထီၣ်စဲးဖိ မၤဒိၣ်ထီၣ်ဒီးတဖျါလၢခဲလၢာ် မ့ၢ်သုကွၢ်ဖျါယၤ ကဲ 28 သီ February တၢ်ဒုးစးထီၣ် ဒီး Supreme Leader သံ သံတဘျီဃီဝဲဒၣ်ဖဲန့ၣ် 47 ဂၤနီၤ ဒီးဝံၤအလီၢ်ခံဒီး အဝဲဒၣ် Pezeshkian နီၤ Masoud Pezeshkian လၢ Iran အကီၢ်ခိၣ်က့တဂၤန့ၣ် စးထီၣ်ဟံးထီၣ်ဖီထီၣ်မူဒါဒီးကဘၣ် ခီပညီ take ဝဲဒၣ် response လၢ Supreme Leader အလီၢ် ဒီးဖဲအဝဲအံၤဝံၤလီၢ်ခံန့ၣ် ဒ်သိးပတဲန့ၣ် တၢ်ဒုးအသီပှဲၤအံၤ ဒီးတုၤလီၤဝဲဒၣ်လၢ မၤရှး 7 သီန့ၣ် ပှၤခိၣ် Donald Trump တဲဝဲဒၣ် Iran န့ၣ်လၢကဘၣ် surrender မ့ၢ်ဘၣ်ဟ့ၣ်ဆူၣ် unconditional surrender နမ့ၢ်တဟ့ၣ်ဆူၣ်ဘၣ်န့ၣ် နကဘၣ်တၢ်ဘိနၤဆူၣ်ထီၣ်ဆူၣ်ထီၣ် ဒီးခဲခဲအံၤန့ၣ် နသံနကလီၤပှီၤနခါမး ဒ်သိးလၢလီၤအသးလၢရၤအသိးလီၤ. ဒီးလၢတဂၤဒီးတဲဝဲဒၣ်လၢ တဲဝဲဒၣ် take that dream into your grave မ့ၢ်နီၤ စံးတၢ်န့ၣ်ဒီး အဲၣ်ဒိး Iran ဒီးတဲဆၢကဒီးဝဲဒၣ်လၢပတ surrender ဘၣ်ဒုးတုၤသံ ဒီး ခီပညီတၢ်လၢနမုၢ်လၢ်သ့ၣ်တဖၣ်န့ၣ် မံမီၢ်န့ၣ် လဲၤမံမီၢ်လၢတၢ်သီၣ်ခိၣ်ပူၤန့ၣ်လီၤ. အဝဲအံၤလၢဒ်သိးပတဲန့ၣ်မ့ၢ်နီၤ တအဲၣ်ဒိးဟ့ၣ်စ့ၢ်ကီးအဆူၣ်ဘၣ် တၢ်တမံၤန့ၣ် ဒီးအဃိန့ၣ်ဒီးခဲခဲအံၤဒ်သိးပတဲန့ၣ်နီၤ Trump တဲဝဲဒၣ်လံ နဟဲ apologize ဝဲဒၣ် နဟဲဃ့ကညးဝဲဒၣ်နသိၣ်နမှံၤလၢတၢ်ကပီၤတၢ်ကပၤလၢနခးဘၣ်အီၤသ့ၣ်တဖၣ်န့ၣ် အတလီၤဆီဒီးနဆူၣ်ဘၣ် မ့ၢ်နဆူၣ်လံ အဃိန့ၣ် တလိၣ်တဲတၢ်အါလၢၤဘၣ် သုဟးဂီၤလၢကၠီ တၢ်အိၣ်နီတမံၤလၢၤဘၣ်နီၤ အိၣ်ဒၣ်ဘၣ်လဲၤမံၤအီၤတခါလီၤ. Trump တဲဝဲဒၣ်ကဲန့ၣ်မ့ၢ်နီၤ ခဲခဲလၢတၢ်အိၣ်သးဒံးအဖီခိၣ်ဒီးတၢ်ဒုးနုာ်လီၤဝဲဒၣ်လၢခံနွံအပူၤန့ၣ် ပထံၣ်ဘၣ်ဝဲဒၣ်လၢဟီၣ်ခိၣ်ချၢဒီဖျၢၣ် global energy ဒီး travel disruption နီၤ ပထံၣ်ဘၣ်ဝဲလၢတၢ်လဲၤတၢ်က့ၤတံာ်တာ် ဒီးသိချါတၢ်ဂံၢ်တၢ်ဘါသ့ၣ်တဖၣ်န့ၣ် ဘၣ်တံာ်တာ်ဝဲဒၣ်ဒ်သိးလၢပတဲန့ၢ်လိာ်သးအသိးန့ၣ်လီၤ. အဝဲအံၤတခါ သနာ်က့ဒီးတမူတကိးသ့ၣ် ဒ်သိးပတဲန့ၣ် ပကနၣ်ဝဲဒၣ် တနံၤညါအံၤန့ၣ် Iran ခးကဒီးဝဲဒၣ် ကဘီတီသိတီ gas အသီတဘ့ၣ်ဒီးလံ လၢ Hormuz Strait န့ၣ် ဘၣ်မနုၤဃိလဲၣ် အဝဲတဲလီၤဝဲဒၣ်လၢ တဘၣ်လ့လိာ်ဘၣ် မ့ၢ်လ့လိာ်သးကခး သနာ်က့န့ၣ် အဝဲပျ့လ့လိာ်ဝဲဒၣ်ထဲအကစၢ်သိၣ်မှံၤလီၤ. ဒ်သိးလၢ Russia ဒ်သိးလၢတရူးလၢအတမ့ၢ်ဝဲဒၣ်ဒုၣ်ဒါသ့ၣ်တဖၣ်န့ၣ် ကဘီဒုး အလ့လိာ်န့ၣ် အလ့လိာ်န့ၣ် နာ်က့ဘၣ်အိၣ်လၢတၢ်ပျံၤတၢ်ဖုးလီၤ. သနာ်က့ လ့လိာ်န့ၣ်ဒ်တနီၤဒံးကန့ၣ်မ့ၢ်မ့ၢ်နီၤ မ့မ့ၢ်လၢ ဘၣ်ဃးလၢ Europe မ့ၢ်ဂ့ၤ အံၣ်စရ့လးအသိၣ်မှံၤမ့ၢ်ဂ့ၤ အမဲရကၤသိၣ်မှံၤန့ၣ် လ့လိာ်တန့ၢ် မ့ၢ်လ့လိာ်န့ၣ် အဝဲသ့ၣ်ခးဝဲဒၣ်လီၤမ့ၢ်နီၤ. အန့ၣ်တခါ လၢပတဲဘၣ်န့ၣ်လိာ်သး တဟါညါအံၤ လၢတၢ်ကစီၣ်တၢတဘိန့ၣ်လီၤ. မၤသးကဲလဲၣ် က့ၤကနၣ်ထွဲဒီးခံတထံၣ်ဒီးတၢ်ဒုးတဝံၤဒံးဘၣ်နီၤ. သုမ့ၢ်လဲၤကွၢ်နီၤ ခးဝဲဒၣ်ဘၣ်မနုၤဃိလဲၣ်ခဲန့ၣ် အမဲရကၤကတဲာ်ကတီၤထီၣ်ဝဲဒၣ်အကဘီ USS George H. W. Bush တဘ့ၣ်န့ၣ် လၢကလဲၤလီၤကဒီးဝဲဒၣ်န့ၣ်လီၤ. အဝဲန့ၣ်န့ၣ် ကဘီထံသၢဘ့ၣ်န့ၣ် ပတဲဘၣ်လၢသုးထံသုးမုၢ်န့ၣ်သၢဖှဲး ဒီးကခးဖှိၣ်ဝဲဒၣ် Iran ဒီး Iran န့ၣ် ခဲခဲဒုးတုၤသံန့ၣ် ပကကွၢ်ထွဲဒီးခံတထံၣ်ဒီး ဒီး မ့ၢ်ကကဲထီၣ်လၢညါဒ်သိးလၢဖုခီၣ်ပိၢ်ဝဲ မ့ၢ်ကဲဖုခီၣ်ဒီးအဝဲအိၣ်ပၠးလၢ Middle East ဒုးတမ့ၢ်တၢ်ဂ့ၤဘၣ် တၢ်လဲၤပျၢ်လီၤန့ၢ် nuclear ဒ်သိးဖုခီၣ်ဒုး အဝဲန့ၣ်ဒုး ဖုခီၣ်န့ၣ်အိၣ်လၢတၢ်ဃၢၤထံးန့ၣ် ကိညါဒံးနီၤ အအိၣ်ပၠးလၢမုၢ်ထီၣ်ခၢၣ်သးညါ ပျၢ် nuclear ဒုး နကွၢ်ဂ့ၤမး တၢ်ပီးတၢ်ပာ်ဖဲန့ၣ်ဒုး ထံဆးလီၤမးနီၤ အန့ၣ်တခါ ကဲ ပကထံၣ်လိာ်သးလၢ တၢ်ကစီၣ်ခံဘိတဘိနီၤ တၢ်ဘျုးလီၤ.